အဝဲလၢဂ့ၤကလၢဂ့ၤ အစိအချ့ အဃုအိၣ်ဖှိၣ်အိၣ်မူဆူပၢၤသ့ ကဲ အဂီၢ်ညါအံၤ ယစးလဲဒုး မ့ၢ်ပၢၢ်ဒီးဒံးဘၣ်န့ၣ် ဘိဝါ မ့တမ့ၢ်ပာ်လီၤလူၤပာ်လဲတဲတချုးတဒၣ်ဘၣ်တဲတၢ်နါကံနါကၠိ ပှၤမ့မ့ၢ်ပၢၢ်ဒီးကစၢ်မ့ၢ်ပၢၢ်ဒံးဘၣ် ပှၤတဘျီညါပှၤဖုပှၢ်ဘၣ်ကဒူးကဒ့ၣ်မ့ၢ်ဝဲလဲၣ် ကဲ hello hello အဲၣ်ဒိးတဲဒ်လီၤတဂီၤညါအံၤန့ၣ် ပှၤကညီဖိသ့ၣ်န့ၣ် အိၣ်ဃူအိၣ်ဖိး မ့ၢ်ဂ့ၤတၢ်တမံၤဃီသ့လံ မ့ၢ်နီၤ တၢ် jealous လိာ်သး တၢ် မ့ၢ်တဲ တၢ်တစံၣ်နာ်လိာ်သးဘၣ်န့ၣ်မ့ၢ်နီၤ လၢကဒဲကဒဲအကျါန့ၣ် မၤစၢၤလီၤကွံာ် ဒီး တၢ်လၢပဂ့ၤမၤအီၤန့ၣ် မၤအီၤကဟီ မ့ၢ်နီၤ တၢ်လၢပမၤအီၤဒီးမ့ၢ်ကမၣ်ဒီး ဟးဆှဲအီၤမ့ၢ်သ့န့ၣ် မ့ၢ်နီၤ မၤတၢ်လၢအဘၣ်ကဲ မ့ၢ်နီၤ တၢ်န့ၣ်အရ့ဒိၣ်ကတၢၢ်လီၤ. နမၤတၢ်ဂ့ၤတၢ်အၢန့ၣ် ထဲန့ၣ်ညါဘၣ် နမၤတၢ်ဘၣ်ကမၣ်န့ၣ် ဘၣ်မနုၤလဲၣ် တကြၢးဘၣ်. ပအဲၣ်ဒိးက့ၤပထံပကီၢ် ပပှၤကလုာ်တၢ်သဘျ့ ပထံပကီၢ်အတၢ်သဘျ့ အဝဲန့ၣ်မ့ၢ်ပတၢ်မိၣ်န့ၢ်သးလီလီၤ. ဒီးပှၤလၢအိၣ်ဒီးသးဒ်အံၤန့ၣ် လၢပှၤကညီဖိကျါမ့ၢ်အိၣ်ဒ်န့ၣ် ယဆိကမိၣ်အိၣ်ဒီဒူၣ်လီၤ. အဃိန့ၣ် တၢ်ဟးဂီၤ ဒုးတၢ်ဟးဂီၤတဘျီဘျီ, သးလၢာ်ဒီးသးလၢာ်တဘျီဘျီ. အပနာ်လၢခါဆူညါန့ၣ် ပတၢ်မုၢ်လၢ်ဝံၤန့ၣ်တသံဘၣ်, ကလၢထီၣ်ပှဲၤထီၣ်ဝဲမ့ၢ်နီၤ, အဝဲန့ၣ်မ့ၢ်ပတၢ်ဘၣ်သး, ဒီးပခိၣ်ပနၢ်လၢ အဲၣ်ဒိးဂဲၤလိာ်တ့ၢ်ဝဲဒီးမၤတ့ၢ်ဝဲန့ၣ်အိၣ်ဒံး, အဃိန့ၣ်ပပာ်လုၢ်ပာ်ပှ့ၤ ဒီးပဟ့ၣ်ဂံၢ်ဘါ ဒ်ပသ့ၣ်ညါအသိးလီၤ. ပခိၣ်ပနၢ်အကျါန့ၣ် အိၣ်ဝဲဒၣ်ခံဒူၣ်, မ့ၢ်နီၤ, တၢတဒူၣ်န့ၣ် တအဲၣ်ဒိးက့ၤအထံအကီၢ်လၢမ့ၢ်ဝဲဒၣ်ပှၤကညီအထံအကီၢ်လၢတချုးတၢ်ဒုးခံဘျီတဘျီ လၢကလီၤဝါ British ဟ့ၣ်လီၤဝဲဒၣ် တိၢ်လီၤဝဲဒၣ်ထံဆၢကီၢ်ဆၢလၢကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤန့ၣ် သဝီတဖျၢၣ် ဟီၣ်ခိၣ်ဂီၤတတီၤ territory သ့ၣ်တဖၣ်ညါန့ၣ် ဟီၣ်ခိၣ်ကပ့ၤတၢ်လီၢ်တၢ်ကျဲဝဲန့ၣ်မ့ၢ်ဝဲဒၣ်ပှၤကညီတၢ်န့ၣ် အသွဲၣ်တအဲၣ်ဒိးဝဲလီၤ တလီၤကီဝဲလၢၤဘၣ်. ပခိၣ်နၢ်တၢတဒူၣ်န့ၣ်မ့ၢ်နီၤ အဲၣ်ဒိးဝဲထဲဒၣ်လၢ ဒ်သိးပယီၤအကီၢ်တဘ့ၣ်န့ၣ်ဘၣ်လီၤ. ကဲထီၣ်ပှၤကီၢ်ပယီၤဖိ မ့ၢ်နီၤ, မၤက့ၤကီၢ်ပယီၤမၤပိာ်တ့ၢ်ကတိၤက့ၤပယီၤကျိာ်မၤလိပယီၤလံ. မ့မ့ၢ်ပှၤကညီအကျိာ်န့ၣ် ဘၣ်တ့ၢ်ကျဲဒဲးစိာ်ပူၤဒီးဝံၤလီၤ. ပှၤကညီတၢတဒူၣ်အတၢ်လဲၤကျဲမၤသးဒ် လၢမုၢ်မဆါတနံၤညါ အဃိန့ၣ် ကဲထီၣ်တၢ်ဂ့ၢ်ကီစ့ၢ်ကီးလၢခံဒူၣ်တဒူၣ်လီၤ. မ့ၢ်နီၤ, တၢတဒူၣ်န့ၣ် အိၣ်လၢယိၤကီၢ်ဒီးကဲဒၣ်ယိၤ မၤယိၤကီၢ်, မၤယိၤကီၢ်နကဲဖဲနစိၤန့ၣ် နကဲပှၤကညီစိၤန့ၣ် နမၤယိၤကီၢ်နကဲ ခိၣ်အပၢ်ယီၤန့ၣ် ဘၣ်ကွၢ်ဖုထံစူၣ်န့ၣ်မ့ၢ်နီၤ, နမၤနကဲဝဲန့ၣ်ဝံၤဒီး လီၤလၢနဖိ နဖိမ့ၢ်အိၣ်ဖျဲၣ်လၢယိၤကီၢ် နဖိန့ၣ်ကဲဒီးယိၤဖိလီၤမ့ၢ်ဧါ, ဘၣ်ဒုးအိၣ်သ့အီၣ်သ့လီၤ original လီၤ. အဃိန့ၣ် လီၤမၢ်ဝံၤလီၤ မ့ၢ်စိၤန့ၣ် အဝဲန့ၣ် တၢတဒူၣ်အတၢ် ပာ်သးဒ်န့ၣ်မ့ၢ်နီၤ, လဲၤလၢအမဲရကၤလဲၤ ဒီးကဲထီၣ်ပှၤ citizen, တၢတစိၤဒုန့ၣ်ဒီး တကဲထီၣ် citizen တမ့ၢ် 100% ဘၣ်, နာ်က့န့ၣ် တုၤလၢလီၤဖိလီၤသးစိၤဒု အဝဲန့ၣ်ဒု 100% ပှၤဂုၤပှၤဂၤ citizen လီၤ. အဃိန့ၣ် ပှၤကညီတဘၣ်ဃးလၢၤဘၣ်. ပှၤကလုာ်လီၤမၢ် ပှၤတၢတဒူၣ်န့ၣ် တၢ်ဆိကမိၣ်ဒ် လၢပပှၤကလုာ်အတလီၤမၢ်အဂီၢ်, လၢပထံပကီၢ်တအိၣ်လၢၤဘၣ်အဂီၢ်, မ့မ့ၢ်ပှၤခံကလုာ်ဃီန့ၣ် ပခိၣ်ပနၢ်ခံကလုာ်တကလုာ်အံၤန့ၣ် ဒ်သိးဒီး ပပှၤကညီကအိၣ်က့ၤဒီးအထံအကီၢ်အိၣ်ဒီးအလီၢ်အကျဲ, ပပှၤကလုာ်ဝံၤကမ့ၢ်ကလုာ်ဒူၣ် လၢအိၣ်ဒီးအလုၢ်အပှ့ၤဒီးအလၤကပီၤ, အတၢ်စံၣ်စိၤတဲစိၤလၢအဘၣ်ကွၢ်ဆၢၣ်မဲာ်ဝဲ တၢ်သ့ၣ်တဖၣ်လၢမိၣ်န့ၢ်သးလီလၢအပူၤကွံာ်န့ၣ် မ့ၢ်နီၤ အတၢ်န့ၢ်သါတၢ်ဟ့ၣ်သါသ့ၣ်တဖၣ်ညါန့ၣ် ကလၢထီၣ်ပှဲၤထီၣ်ဝဲ မ့ၢ်နီၤ ဒ်အမိၢ်အပၢ် မ့ၢ်နီၤ ဟ့ၣ်သါဟ့ၣ်ဒံးအသွဲန့ၣ် အတၢ်ဟ့ၣ်သါန့ၣ် ကဟုကယာ်ဝဲ လုၢ်လၢ်ထူသနူခဲလၢာ်ခဲဆ့န့ၣ် ကမၤန့ၢ်က့ၤဝဲ ကပာ်ဒိၣ်ပာ်ကဲက့ၤဝဲ ခံဒူၣ်တဒူၣ်န့ၣ် ဘၣ်ဒုး အထံအကီၢ်န့ၣ် ကလၢကပှဲၤဝဲအဂီၢ်, ဒ်သိးဒီးခိၣ်နၢ်သိၣ်ဒူ ဒီးပှၤဟ့ၣ်လီၤတံၢ်အသးသ့ၣ်တဖၣ်လၢပျၢၤန့ၣ် မ့ၢ်နီၤ အတၢ်မိၣ်န့ၢ်သးလီအတၢ်မုၢ်လၢ်န့ၣ် ကလၢထီၣ်ပှဲၤထီၣ်ဝဲအဂီၢ်, မ့ၢ်နီၤ ပှၤလၢပျၢၤသ့ၣ်တဖၣ်ဒုးတၢ်န့ၣ် အဲၣ်ဒိးက့ၤအထံလၢကထီဒါပယီၤခီဖျိလၢပယီၤဒုးအုးဒုးသီမၤနၢၤအသွဲအဃိန့ၣ် အသွဲဘၣ်သံခီလီၤ. အသွဲမ့ၢ်သံန့ၣ်က့လၢ တၢ်မ့ၢ်တၢ်တမံၤဃီ ကညီကလုာ်ဒူၣ်ဃီအဃိန့ၣ် အဲၣ်အပှၤကလုာ်အဃိန့ၣ် ဒိးသံအသးဒီးဟ့ၣ်လီၤသးသမူ မ့ၢ်နီၤ, တမ့ၢ်လၢအဲၣ်ဒိးမၤဝဲစ့ၢ်ကီးဘၣ်. နာ်က့န့ၣ်အိၣ်ဒီးပှၤကလုာ် မ့ၢ်နီၤ, အဃိန့ၣ် ဒိးသံအသး ဟ့ၣ်လီၤသးသမူ, အဃိန့ၣ်ဒီး အဝဲ အမူအဒါလၢတလၢတပှဲၤဒံးဘၣ်န့ၣ်ဒီး ပဝဲလၢပအိၣ်မူတ့ၢ်သ့ၣ်တဖၣ်ညါဒီး ပကြၢးသူၣ်ဖးသးဆးဒီး ဂုာ်ကျဲးစၢးမၤလၢပှဲၤက့ၤန့ၣ် ပတၢ်မုၢ်လၢ်တခါအံၤမ့ၢ်နီၤ, အသွဲသံဒီး အတၢ်မုၢ်လၢ်ဒုးကသံဘီၣ်ထွဲအခံဒုးတမ့ၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ပမ့ၢ်ပှၤကညီဒ်သိးသိးလီၤ. ပမ့ၢ်မူဒံးအခါဒီး ပကစၢ်စၢ်မ့ၢ်နီၤ စၢ်စၢ်တီ ပကဂုာ်ကျဲးစၢးမၤကဒါက့ၤ မၤထီၣ်က့ၤအသွဲတၢ်မုၢ်လၢ် တၢ်ဟ့ၣ်လီၤတ့ၢ်အသးန့ၣ် အဝဲန့ၣ်မးကဘၣ်လီၤဘၣ်စး အဃိန့ၣ် ပဝဲပှၤကညီန့ၣ် ပအဲၣ်ဒိးဆၢထၢၣ်ဖဲလၢတဒူၣ်လဲၣ်, လၢပခိၣ်နၢ်တၢတဒူၣ်န့ၣ် အကျါမ့တမ့ၢ်ဝဲခံဒူၣ်တဒူၣ်အကျါလဲၣ်, သမံသမိးလီၤက့ၤပသး ကွၢ်ထံလီၤက့ၤပသး, ပမ့ၢ်အဲၣ်ဒိးတဲဆါပှၤဂၤန့ၣ် ပဃုရ့ထၢတၢ်ဂ့ၢ်ခိၣ်တီန့ၣ် ပတဲဆါသ့ခဲလၢာ်ခဲဆ့လီၤ, ကီဘၣ်ဒဲးလီၤ. ကစၢ်ခရံာ်မ့ၢ်နီၤ မ့ၢ်ကစၢ်လၢပှၤခရံာ်ဖိဝဲတမ့ၢ်ပှၤလၢအလၢပှဲၤန့ၣ် ယမ့ၢ်ဘၣ်တဲအၢတဲသီအီၤန့ၣ်မးန့ၣ် အကွဲးအိၣ်ဒံး, နသ့ၣ်ညါ အဃိန့ၣ် တၢ်ဝဲန့ၣ်တမ့ၢ်တၢ်ဘၣ်မး, တၢ်ကြၢးဘၣ်အဃိန့ၣ် ပတမၤဘၣ်ဒီးရှဲလီၤ. ယၤဒါများတယ် ဆရာပေးတာ မင်းရတယ် နားမလည်ဘူးကွာ. အဃိန့ၣ်ဒီး တဲဒ်လီၤ, တဂီၤညါအံၤဒီး တၢ်ဆၢကတီၢ်ဘၣ်လီၤဘၣ်စးအဃိန့ၣ်ဒီး ယစးလၢယမံပၢၢ်ဒံးဘၣ်အဃိန့ၣ် ဒီးတဲယဲနီၤနီၤ, အဝဲ မ့ၢ်သ့န့ၣ်နီၤ ယဲဒုးယဃ့ကညးဒီပုၢ်ဝဲၢ်ပှၤကညီဖိသ့ၣ် ဟ့ၣ်ဂံၢ်ဟ့ၣ်ဘါလိာ်သး တိစၢၤမၤစၢၤလိာ်သး, KNU န့ၣ် တ represent ဝဲဒၣ်ပပှၤကညီဟီၣ်ခိၣ် ပှၤကလုာ်ပိာ်စီၤခဲလၢာ်ခဲဆ့ပထံပကီၢ်လၢၤဘၣ်. KNU န့ၣ် အ represent ဝဲဒၣ် KNU လီၤ. အတၢ်ကရၢကရိလီၤ. တဲရှဲရှဲလီၤ. အဃိန့ၣ် ပှၤကညီန့ၣ် အထံအကီၢ်န့ၣ် ကဘၣ်အိၣ်ဒီးတၢ်သိၣ်တၢ်သီဒၣ်ဝဲ, အ supreme rule supreme law ဒၣ်ဝဲ, တၢ်လၢပှၤကညီကီၢ်န့ၣ် အပူၤန့ၣ်ကဘၣ်အိၣ်ဒီး ခိၣ်နၢ်သ့ၣ်တဖၣ်ညါ political party သ့ၣ်တဖၣ်ညါ ဖဲအဲၣ်ဒိးအိၣ်ဝဲဒၣ် အိၣ်ဝဲဒၣ်သ့, ပှၤကညီသ့ၣ်တဖၣ်လၢအဲၣ်ဒိးအိၣ် အိၣ်ဝဲဒၣ်သ့, ကဘၣ်လဲၤသးဒ်န့ၣ်လီၤ. တမ့ၢ်လၢပှၤကညီကီၢ်န့ၣ်ထဲ KNU ဒီးအိၣ်သ့ဘၣ်. အဃိန့ၣ် အခဲခဲန့ၣ် KNU မ့ၢ် KTLA မ့ၢ်ဂ့ၤ, KNLA မ့ၢ် KNDO မ့ၢ် DKBA မ့ၢ်ဂ့ၤ မတၤလဲၣ်န့ၣ် ကဘၣ်အိၣ်သ့လီၤ. နာ်သက့ကဘၣ်အိၣ်သ့လၢတၢ်သိၣ်တၢ်သီတခါအဖီလာ်, တၢ်ဘျုးခိၣ်သ့ၣ်တခါအဖီလာ်, တမ့ၢ်လၢအသ့အိၣ်သ့လၢအကျိၤအကျဲဒ်န့ၣ်ဝဲဘၣ်. တၢ်မ့ၢ်ဘၣ်ဂံၢ်ဂူာ်တကဲန့ၣ် ယါလီၤယသးကဒဲကဒဲလီၤ. အဃိန့ၣ် ကြၢးသူၣ်ဖးသးဆး ကြၢးဆိကမိၣ်တၢ်ထီထီခိၣ်နၢ်သ့ၣ်, ကြၢးဘၣ်သးထီထီ တၢ်လၢ federation န့ၣ် အိၣ်ဝဲဒၣ်ခံကလုာ်, federation, federalism န့ၣ်လီၤ. နကွၢ်လၢအမဲရကၤန့ၣ် တၢ်လၢအမဲရကၤန့ၣ် ဒီပုၢ်ဝဲၢ်သ့ၣ် ကလုာ်ဒူၣ်တအိၣ်ဘၣ်. No nationalities, ethnicity, no. နာ်က့န့ၣ် အဘူးကတၢၢ်န့ၣ် Asia, တဲလဲၣ်, ကပဒုမ့ၢ်နီၤ, တခီပၤတခီပၤမ့ၢ် Asia မ့ၢ် Africa မ့တမ့ၢ် Europe မ့ၢ်နီၤ, မ့ၢ် continent မ့ၢ်နီၤ. တၢ်လၢအမဲရကၤန့ၣ် ကဲ federal ကီၢ်စၢဖှိၣ်လီၤ, ကီၢ်စဲၣ်စၢဖှိၣ်မ့ၢ်နီၤ, နာ်သက့န့ၣ် အကလုာ်ဒူၣ်လူမျိုးန့ၣ်တအိၣ်ဘၣ်. လၢကမ့ၢ်ဝဲဒၣ် Thai, ကမ့ၢ်ဝဲဒၣ် Korean, ကမ့ၢ်ဝဲဒၣ် Japanese, ကမ့ၢ်ဝဲဒၣ် Germanese မ့ၢ်နီၤ, French သ့ၣ်တအိၣ်ဘၣ်. တၢ်လၢအမဲရကၤန့ၣ် အတၢ်သိၣ်တၢ်သီတၢ်ဘျုးခိၣ်သ့ၣ်ခိၣ်ထံးန့ၣ်နီၤ အပှၤကလုာ်တအိၣ်ဘၣ်. ပှၤကလုာ်, တမ့ၢ်အပှၤကလုာ်, အပှၤကလုာ်န့ၣ်ကိးလၢအမဲရကၤ ဘၣ်ဆၣ်သနာ်က့န့ၣ် more specific အပှၤကလုာ်လၢကဘၣ်ကိးလီၤသးလၢယၤ ယကဲတၢ်ရိၤအထံအကီၢ်, ပယီၤအထံအကီၢ်, ယၤန့ၣ်တအိၣ်ဘၣ်နီၤ federation န့ၣ်, အမဲရကၤဝံၤန့ၣ် တနီၤဃာ် တၢ်လီၤဆီလိာ်သးန့ၣ် အမဲရကၤန့ၣ် we the people, that's it, everybody is the people. ပှၤကိးဂၤဒဲးန့ၣ် ကဲဝဲဒၣ်ပှၤတဂၤလီၤ. The people လီၤ. ကမ့ၢ်ကိးသးလၢ Chinese America မ့ၢ်နီၤ, Asian America ယဲန့ၣ်သ့ကလီၤ, Black America ယဲန့ၣ်သ့လီၤ. နကိးသ့လီၤ ဘၣ်ဆၣ်သနာ်က့န့ၣ် အသ့တခဲဘၣ် တ identify နၤလၢနကဲကလုာ်ဒူၣ်ဟဲလၢထံကီၢ်မတၤလဲၣ်ဘၣ်. နကကဲဒၣ်အမဲရကၤသ့အဂီၢ်န့ၣ် နကဘၣ်သမၢကွံာ်ဝဲဒၣ်နတၢ်ကရၢခဲလၢာ်လီၤမ့ၢ်နီၤ. နကကိးနသးလၢ အမဲရကၤဝဲန့ၣ် is a Chinese country န့ၣ် impossible တန့ၢ်ဘၣ်. အမဲရကၤဝဲန့ၣ် ကကဲဝဲဒၣ် Germany country တသ့ဘၣ်. Germany အလူၤမျိုးအထံကီၢ်တသ့ဘၣ် no. အမဲရကၤဝဲန့ၣ် ကဲဝဲဒၣ် Mexico or Mexican country no. အမဲရကၤန့ၣ် အမဲရကၤလီၤ. We are the people လီၤ. ဝဲန့ၣ်လီၤ. We the people. တၢ်ကတိၤသၢထံလီၤ ဒုးအိၣ်ဒီးအမဲရကၤဝဲန့ၣ်. အဝဲန့ၣ် အမဲရကၤတၢ်ဆီလီၤဘၣ်လိာ်သးနီၤ. အထံအကီၢ်အိၣ်, အကလုာ်ဒူၣ်တအိၣ်ဘၣ်. နာ်က့န့ၣ် တၢ်သိၣ်တၢ်သီဘျၢ တၢ်ခဲလၢာ်ခဲဆ့န့ၣ် ဒုးမၤဘၣ်လိာ်ဝဲသ့ၣ်. အထံအကီၢ်လၢဒုးန့ၢ်ဝဲန့ၣ်အိၣ်, နာ်က့န့ၣ် အပှၤကလုာ်တအိၣ်ဘၣ်. ဘၣ်ဆၣ်လၢတၢ်ကူၣ်သ့ကူၣ်ဖးကူၣ်ဆးအဖီခိၣ်န့ၣ်နီၤ ကဲထီၣ်ထံကီၢ်ဖးဒိၣ်လဲၤထီၣ်လဲၤထီ, ဒိၣ်ကတၢၢ်ဂံၢ်ဆူၣ်ဘါဆူၣ်ကတၢၢ်လၢဟီၣ်ခိၣ်ချၢ မ့ၢ်နီၤ, လၢမနုၤအဃိလဲၣ်န့ၣ် ကြၢးပှၤမၤလိန့ၢ်တၢ်စံၣ်စိၤတဲစိၤကီး, ပှၤ Australia သ့ၣ်တဖၣ်လၢကူၣ်ဘၣ်ကူၣ်သ့သ့ဘၣ်, စံးလၢအသးလၢ scholar မ့ၢ်နီၤ, intelligence ပာ်လိၤလိမ့ၢ်နီၤ, genius ပာ်လိၤလိန့ၣ်မ့ၢ်နီၤ, good for you မ့ၢ်ဝဲဒၣ်တဲန့ၣ် မ့ၢ်ထံၣ်ဆံးအမဲရကၤန့ၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ် ဟီၣ်ခိၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်အၢတၢ်သီတၢ်နးတၢ်ဖှီၣ်, တၢ်ဒုး တၢ်ဒုးလိာ်သးန့ၣ်, မတၤမၤစၢၤ, မတၤဟ့ၣ်လီၤစုတၢ်မၤစၢၤအါကတၢၢ်လဲၣ်, ဒီးဆူၣ်ကတၢၢ်လဲၣ်, အမဲရကၤလီၤ, right? နလဲၤထံၣ် Australia န့ၣ် ဟးမၤစၢၤတၢ်ပူၤဘျီလံလီၤ. အ NATO န့ၣ် they are very to share NATO. နာ်က့န့ၣ် တၢ်ကီခဲဒိၣ်ဘၣ်, ကဲပှၤမၤသကိးဒီးအမဲရကၤလီၤ, Australia န့ၣ် န့ၣ် ပှၤကညီ ဆးကျါဒၣ်မ့ၢ်နီၤ ဟးဃုတဲဒ်န့ၣ်, အဝဲ Australia မ့ၢ်အမဲရကၤမ့ၢ်ဂ့ၤ, ဘၣ်ထံၣ်ဆံးအမဲရကၤတဂ့ၤနီၤ, အမဲရကၤန့ၣ် မၤစၢၤနာ်က့ဟီၣ်ခိၣ်ဒီဘ့ၣ်ဒီသဒၢနာ်က့န့ၣ် တၢ်ဒုးတၢ်ယၤဒီဒူၣ်ဒီထၢ, ဟ့ၣ်လီၤကသံၣ်ကသီလၢ COVID-19 န့ၣ် ဆံးအါလဲၣ်, မ့ၢ်နီၤ, စ့န့ၣ် ပှ့ၤကကွဲၢ်ဒီးတကကွဲၢ် ပှ့ၤလၢကလီၢ်ဒီးကလီၢ်လဲၣ်, မ့ၢ်နီၤ, လၢမၤစၢၤဟီၣ်ခိၣ်ဒီဘ့ၣ်ပှၤဘၣ်ကီဘၣ်ခဲန့ၣ် ဒီးအတၢ်စုကဝဲၤလၢကဘၣ်ဒီသဒၢအသးန့ၣ် ကဘီယူၤကဘီထံမ့ၢ်ဂ့ၤ, ကျိဖးဒိၣ်ကျိဖိမ့ၢ်ဂ့ၤ, ယူၤထူၣ် missile မ့ၢ်ဂ့ၤ, radar မ့ၢ်ဂ့ၤ, ဒီဒူၣ်န့ၣ် သူဝဲဒၣ်လၢဘၣ်ဒီသဒၢဝဲဒၣ်ဟီၣ်ခိၣ်ဝံၤန့ၣ်, security ဟီၣ်ခိၣ်ဝံၤန့ၣ် လၢာ်ဆံးအါလဲၣ်. အပှၤမၤတၢ်ဖိသ့ၣ်တဖၣ်ညါန့ၣ် ပှၤမၤတၢ်ဖိမုၢ်ဆ့ၣ်မုၢ်ဂီၤအိၣ်, ကူၣ်ဘၣ်ကူၣ်သ့အိၣ်, ဘၣ်ဆၣ်သနာ်က့န့ၣ် ဟ့ၣ် tax ဟ့ၣ်သွဲအဃိန့ၣ် ကဲထံကီၢ်လဲၤထီၣ်လဲၤထီလၢကျဲဒ်လဲၣ်န့ၣ် ကြၢးန့ၢ်သ့ၣ်ညါ. အဝဲန့ၣ်အမဲရကၤနီၤ တၢ်ပာ်သး ကြၢးပမၤလိန့ၢ်တၢ်စိၤတဲစိၤဒီးတၢ်အိၣ်သးလၢအမဲရကၤဒီး ဒုးကူၣ်သ့လီၤပသးတစဲးဖိမ့ၢ်သ့န့ၣ်, အဂၤတခါန့ၣ် federation, federalism လၢ Europe, တၢ်လၢ Europe အကီၢ်န့ၣ်နီၤ အခွဲးလီၤအသးလီၤ. နာ်သက့န့ၣ် အထံအကီၢ်န့ၣ်အိၣ်, ဒီးအပှၤကလုာ်န့ၣ်အိၣ်, Swedish ဒီး Swedish လီၤ, Switzerland မ့ၢ်နီၤ, ဝံၤဒီး Germany ဒီး Germany လီၤ. အိၣ်ဒီးအကလုာ်ဒၣ်ဝဲ အထံအကီၢ်ဒၣ်ဝဲ တဒ်သိးအမဲရကၤဘၣ်. အမဲရကၤန့ၣ် အထံအကီၢ်အိၣ် အပှၤကလုာ်တအိၣ်ဘၣ်. ပှၤကိးဝဲ the people. မ့မ့ၢ် Europe န့ၣ် အထံအကီၢ်အိၣ်, ဒီးထံကီၢ်ဝဲန့ၣ် ဘၣ်တၢ်ခွဲးလီၤလၢ အပှၤကလုာ်တဒူၣ် မ့ၢ်နီၤ. အဃိန့ၣ် Europe န့ၣ် Germany န့ၣ် အကီၢ်ဒၣ်ဝဲ France, Spain မ့ၢ်နီၤ, you name it မ့ၢ်နီၤ, Italy မ့ၢ်ဂ့ၤ မ့ၢ်နီၤ, Norway မ့ၢ်နီၤ, Finland, Sweden ဖဲလဲၣ်သီဒ်လဲၣ်, Turkey အိၣ်လၢအလီၢ်ဒၣ်ဝဲကျဲခဲလၢာ်ဆ့လီၤ, အိၣ်ဒၣ်ထံကီၢ်ဒၣ်ဝဲလီၤ. ပှၤသရၣ်မံၤပၢၢ်အံၤန့ၣ်, အဃိန့ၣ် တဒ်သိးအမဲရကၤဘၣ်. အဃိန့ၣ် ကီၢ်ပယီၤအတၢ်ဆီလီၤပာ်လီၤသးန့ၣ် ထိၣ်သတြီၤယကွၢ်, အဲၣ်ဒိးလီၤဂာ်ဒ်သိးအမဲရကၤမး အဲၣ်ဒိးလီၤဂာ်ဒ်သိး Europe လၢ်. မ့ၢ်လီၤဂာ်ဒ်သိး Europe န့ၣ် ကီၢ်ပယီၤဒီတဘ့ၣ်ညါန့ၣ်နီၤ, ကဘၣ်အိၣ်ဒီးကလုာ်တဒူၣ်န့ၣ် ကဘၣ်အိၣ်ဒီးထံကီၢ်ဒၣ်ဝဲ, ဆ့မ့ၢ်ဂ့ၤ ဒိၣ်မ့ၢ်ဂ့ၤ အရ့ဒိၣ်ဘၣ်. ကလုာ်တဒူၣ်အိၣ်ဒီးဟီၣ်ခိၣ်အထံကီၢ်ဒၣ်ဝဲ ဒီးအမံၤဒၣ်ဝဲ, နကမၤသကိးတၢ် federalism. မ့ၢ်မၤဒ်သိးအမဲရကၤန့ၣ် အိၣ်ဒီးဟီၣ်ခိၣ် နာ်က့ကလုာ်ဒူၣ်တအိၣ်ဘၣ်, no people, no မ့ၢ်တဲလဲၣ် specific nationality မ့ၢ်နီၤ, တအိၣ်ဘၣ်. ကဘၣ်အိၣ်ဒီး everybody the people လီၤ. No Burmese, no Karen, no Chin, no Wa, no Kayan, nobody, everybody the people မ့ၢ်နီၤ. အဝဲန့ၣ်မးန့ၣ် ဒ်သိး American style, နမ့ၢ်အဲၣ်ဒိးမၤ federation, နကဘၣ်ဟ့ၣ်ဂ့ၤတၢ်ခွဲးယာ်ဒ်န့ၣ် လၢပှၤမၤလၢ federation အဂီၢ်န့ၣ်. Okay, that's very simple. အိၣ်ဒီး နကွၢ်ဝဲဒၣ်တၢ်ခံမျိုးလီၤ. နကဒုးကဲဝဲဒၣ်ပယီၤန့ၣ် ကဲဝဲဒၣ် official central အဃိန့ၣ် က့ၤဆိကမိၣ်ဝဲ federation, federation ထံကီၢ်စ့ၢ်ကီးန့ၣ် အိၣ်ခံကလုာ်, အမဲရကၤတကလုာ်, Europe တကလုာ်, ပာ်ဝဲ နီၤခါကနီၤ, အ့ အ့ နဆံးဆၢဒီးနသးန့ၣ်, you pee yourself, ew, အ့ အ့ ဘၣ်ကၠီလဲၤဒံးဘၣ်, နဆံးဆၢဒီးနသးန့ၣ်, ဟါ ဖိခွါဆံးဆၢဒီးသးဘၣ်ကၠီလဲၤဒီး, ဖိသၣ်ခွါဆံးဆၢဒီးသးဒီးယုၢ်, ဆံးဆၢဒီးသးဒီးယုၢ် ဘၣ်အၢဘၣ်ကၠီလဲၤလံအံၤ, okay okay ဝဲလီၤ.